သက်သေတရာ မပြည့်ခင် ကြားစေတရာမက သေ ကန့ၣ်မ့ၢ်ဧါ, နၢ်ဟူတၢ်တၢ်ဒိ နသးနံၣ်တကယၤတပှဲၤဘၣ်န့ၣ် နၢ်ဟူတၢ်အဘျီတကယၤတကးဘၣ်, တဲန့ၣ်, မ့ၢ် သက်သေတရာ မပြည့်ခင် ကြားစေတရာ မကခင် မံၤနပှဲၤမံၤလဲၣ်. ယၤန့ၣ် ယကၤတၢ်ဘီလၢညါန့ၣ် ယပှဲၤမံၤန့ၣ် အဘံမၤဘၣ်တံတၢ် ဘၣ်တၢ်ဒၣ် စီဒံကၣ်တစး မၤရဏကူရူ ယပှဲၤမံၤ ယပှဲၤမံၤ အဝဲ ကၠီအဲၣ်ကလုာ်ဖီထူဘီကပီၤစ့, ကၠီအဲၣ်ကလုာ်ဖီထူဘီကပီၤစ့, ကၠီအဲၣ်ကလုာ်ဖီထူကပီၤစ့, ကၠီအဲၣ်ကလုာ်ဖီထူ, ကၠီအဲၣ်ကလုာ်ဖီထူ, ဘီဝါကပီၤစ့, အဖီလံာ်စီဆှံကၠိန့ၣ် မံၤဖျၢၣ်, ပှဲၤမံၤဖျၢၣ်ဘၣ်, ပှဲၤမံၤဖျၢၣ် တၢ်မၤယိၣ်ဖျဲၣ်လီၤခါန့ၣ် ဘၣ်လၢကီၤလၤဟဲဆါဟ့ၣ်ကိးယၤလၢတံၢ်ကီၤလၤလီၤ, ပှၤကစၢၢ်ခိၣ်ယူၤစၢ်တအိၣ်ဝဲဧါ, ပှၤကစၢၢ်ခိၣ်န့ၣ် ကိးလိာ်ကိးဃီၤဧါ, တဲန့ၣ် အမိၢ်လဲၤဆ့ၣ်လၢဘျၢၣ်ဖးလီၤလၢဖိကိးဖးဘျၢၣ်ချၢ ဒီးယမိၢ်န့ၣ်လၢညါကဲမံမံ, ပၢ်န့ၣ်ကဲလူၤပျဲၢ်, မံရါဧါ, အမ့ၢ်လၢနဖုတဲဆိလၢနဖု နဖုဂ့ၤကလံၣ်သးဝံၣ် နဖံသးဝံၣ်ဒီး ဒီးယဖုလၢညါ, ယဖုဒီးယဖံန့ၣ် ကဲမံမံမ့ၢ်သးလဲၣ်, ယဖံန့ၣ် ယမိၢ်တဲဘၣ်ယလီၤ တၢ်မၤလၢတူၢ်လၢဘၣ်န့ၣ် တၢ်ကလၢထူၣ်က့ၤနီၣ်လံ ကလၢက့ၤကၠီ, အဝဲကလၢကၠီကွၢ်လံမး, ဒီးပတဲစိၤတဲဒိဂ့ၤ, လၢယဖံန့ၣ် ဂဲၤမ့မ့ၢ်ဟါန့ၣ် လဲၤထီၣ်မၤထါယါလဲၣ်, ခွဲးခွဲးမ့ၢ်အီၤမ့ၢ်အီၤ ခွဲးလံတၢ်ဟံၣ်နီၤ, တၢ်တူၢ်တပ့ၤန့ၣ် တၢ်လီၤပှီၤဆီဆီလၢ်ဘၣ် ဆံးစၢ်မ့ၢ်အီၤ တခီစီလၢယခိၣ်ဒီး ခွံန့ၣ်ခွံလၢအီၤ ဖဲန့ၣ်ဟါ လဲၤစီလီၤပတဲအဒိ, တခီဖီနဟိစီလၢခိၣ်ဒီးန့ၣ် မုၢ်ဟါလီၤအထိဒီး အီၤလံဒၣ်မံနဖဲန့ၣ် အီၤလံဒၣ်မံဒိၣ်ဝဲ, အကဲပှၤဒွဲၣ်ထီၣ် ပနဲလီၤဒီးပှၤဖျီၣ်ဒီး ပျၢ်စံးထဲဂီၤလါညါလဲၣ် တၢ်မၤတဲစိၤတဲဒိလၢရ့ မ့ၢ်တဲတဲန့ၣ် တဲဒိဘၣ်တဘၣ်ဒီးနမိၢ်နပၢ်သ့ၣ်, မ့ၢ်ပှၢ်သ့ၣ်ထံၣ်ဘၣ်ဝဲ, မ့ၢ်တဲတဲန့ၣ် အကျါဒီး ပတဲစိၤတဲဒိက့ၤ ပသူၣ်က့သးဝါလၢပျၢၤ, အကျါဒီးပတဲညီနီၢ်နီၢ်မ့ၢ်ဘၣ် ကဲနုၢ်ပညါလၢညါန့ၣ် ထါစှၤ ဒီးယဖုန့ၣ် အဝဲကဲဒၣ်လူၤပျဲၢ်ဒီး ဖုန့ၣ်ကဲလူၤပျဲၢ်လီၤ ကဲဒၣ် ကဲလူၤပျဲၢ်ကဲမံၤသးထဲ နမ့ၢ်န့ၣ်လၢဖဲမ့ၢ်ဘၣ်စၢ်မးလၢညါခါန့ၣ် တမံၤက့ၤ ယဖုန့ၣ် အဝဲကူဒီးကးယၤဒီး ကီၢ်ဝဲစၢ်ဖဲန့ၣ် ကီၢ်ဝဲစၢ်န့ၣ် ဝဲပာ်တဲဝဲသံၣ်န့ၣ်လၢဃီၤဒိန့ၣ်လဲၣ်, လီၤလီၤဒီးဝဲကီဒီးဖီဖီအီၣ်ဝဲသ့ဧါ, လီၤလဲၤထီၣ်လၢကဲ ဖဲန့ၣ်ဂၤနံၣ်ကတိၢ်ဆၢကတိၢ်ခံ လီၤကူဒီးဝဲဒၣ်နံၣ်ကတိၢ်ဆၢကတိၢ်လီၤဒီး တဲလဲၤဂဲၤအမံၤသီလီၤဒီး တဲနံၣ်ကတိၢ်ဆၢကတိၢ်အထီဒီး ထုးအကဲ ထုးပယီၤယဲဒီး အလဲၤဂဲၤရံၣ် နဂဲၤရံၣ်အမံၤမး မံသးမိၢ်သးကူမၤလၢဟး ထွဲထီၣ်ဒီးလံ တပျၢ် ယကဲဂဲၤလီၤ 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 ကၠီဖိသးခွါမ့ၢ်ဂဲၤကရံၣ် နကွၢ်ကွၢ်မ့ၢ်ထံ ပထံ နထံအဒီး စးဒီးကီၢ်စးလၢကူဒီးနံၣ်ယါန့ၣ် နခါဒီး တၢ်နံၣ်ယါပူၤယါဒံးဧါ လီၤလၢယါဒီး နတဲဖီဖဲနခါဖီဒီး အကဲဝဲတ့ဘျုးလီၤလၢကီၢ်လၢကးတအိၣ်ဒံး အိၣ်လၢနတဲသဘာဝဟဲန့ၣ်လၢသ့ၣ်ဖီဖီန့ၣ် လီၤ လီၤလဲၤလီၤ တခီဆှီလၢယဲၢ်ခိၣ်ဒီး ခွံန့ၣ်ခွံလဲၤဟီယၤ, မိၢ်အီၤကီကီ ပၢ်အီၤကီကီ တခီဆှီလၢယဲၢ်ခိၣ်ဒီး ခွံန့ၣ်ခွံလဲၤဟီယၤ, နဲဃီလၢယဖုန့ၣ် အတဲန့ၣ်, လီၤဒီး ယဖုန့ၣ် ဟဲထီၣ်ဒီးကးအံၤလီၤ, ဒီးကူလၢပဆိဒီး, ပဆိ, အကဲဒီး ပဆိခါန့ၣ် အကဲယလၢတၢ်န့ၣ်လီၤစဲးဖးထီဧါ, အကဲကူစဲးလီၤယၤမး, နယဖုန့ၣ် ကဲန့ၣ် လူၤဘံထံဧါ, ကဲန့ၣ် ကလးကါဆွဲလီၤမၠီလံ အိၣ်လၢတၢ်အုၣ်ထံ, လီၤပှီၢ်ဒီးဖု, လီၤပှီၢ်ဒီးဖု, ပှီၢ်ဒီး မၠါဘၣ်စးတကၠီနကၠီ ဆါဘၣ်လၢဟု, တကဲလၢဘၣ်ဒဲးဟဲ မီၤလိခ့ မီၤလိခ့ညၣ်ပလံၤကျါလါမံၤ, တဲ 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 တၢ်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  ယွ့လၢယၤမၤမူ လၢယၤသူၣ်ၡါ လၢယၤဒွံဘၣ်လိာ်ဒုးဂဲၤရံတၢ်အုၣ်ဖိ, စံးဝံၤမ့ၢ် စံးဝံၤမ့ၢ် ကရံကွံာ်ကၠိလီၤဒီးလံကလးကါ ဆွဲလီၤမၠီလံ အိၣ်လၢတၢ်အုၣ်ထံ, ပျးလီၤဒီးပျးလီၤ သးဝဲလၢညါတၢ်မၤလံမၤထါတဘၣ်ယဲ ဝဲနကတၢ်မ့တမံၤလၢဘၣ်လီၤ နကဲဒၣ်မိၢ်ပၢ်ဂဲၤယီၤဝဲဘၣ်, ပှၤန့ၣ်ဘၣ်ဆိလီၤဘၣ်, အယၤဘၣ်ဆိလီၤ ပလီၤရၤသ့ၣ်န့ၣ်, ဟီတရၣ်န့ၣ်နီၤ, စံးဝံၤမ့ၢ် စံးဝံၤမ့ၢ်, ကရံဒ့ကၠိလီၤဒီးလံကရၢ ကလးကါဆွဲလီၤမၠီလံ အိၣ်လၢတၢ်အုၣ်ထံ, တၢ်မၠီလံန့ၣ်တၢ်အုၣ်ထံလီၤမး, မၠီလံတၢ်အုၣ်ထံ, မ့ၢ်ဧါ, ထါစ့မၤဘၣ်န့ၣ်, ပှၤခဲမၤဘၣ်, ပှၤမၤကရီတဘၣ်ဘၣ်, တၢ်ယဟီန့ၣ် အမ့ၢ်လံတၢ်ဆိသးလၢယပာ်ထီၣ်ကဒါလၢဘၣ်တဘၣ်, မ့ၢ်အဝဲပတဲအဒိ ပတဲအဒိ ပတဲနံၤတၢ်, တဲန့ၣ်လီၤ ပတဲတံၢ်ကလးဒီး ပာ်လီၤသးကဲသုးလဲၤလဲၤ, အတဲနံၤတၢ်လီၤ တထံၣ်ခးဝံၤဒီး ပှၤဒုးဒုးဒီးဖဲန့ၣ်တကျိၤ, အမ့ၢ်ယၤနီၤ, ပတဲတၢ်ဒိန့ၣ်မး, တၢ်မၤ ပှၤဂၤဒုးတဲယဘၣ်, ကတဲယဝၤဝၤ, ယလီၤဃုလီၤမ့ၢ်နက့ၤဝဲဒီး ပတဲတံၢ်ကလးဒီး ပာ်လီၤသးကဲသုးဒီး လီၤ တထံၣ်ခးတၢ်ထံၣ်, နနဟးတဲန့ၣ်အိၣ်နီၤ, ကလဲၤခးဒီးကလဲၤဒိၣ်ဝဲ, တဲနၤလိၤလိၤန့ၣ်မ့ၢ်နီၤ, တၢ်လၢပအိၣ်မူတၢ်အံၤန့ၣ်, ပအိၣ်မူတဂၤအိၣ်မူစ့ဘၣ်, ကဲသုးတဂၤ ကတဂၤဘၣ်ကဲဒီးခိၣ်နၢ်က့ၤ, ခိၣ်သၣ်ဖံအိၣ် ခိၣ်နၢ်ဖံအိၣ် ပခိၣ်ပနၢ်လၢပစၢဖုယၤဝဲန့ၣ် အသွံၣ်န့ၣ်အိၣ်မ့ၢ်ဧါနီၤ, ဒ့မုၣ်လ့ၣ်ဖီဂ့ၤဝဲတဂၤဃီ, နီၢ်လ့ၣ်ဖီဂ့ၤ နါက့ဂ့ၤ ဒ့မုၣ်ဂ့ၤဖီအိၣ်တီဒံး, မုၢ်မုၢ်ဂ့ၤဃုန့ၢ်ယကွံာ်လၢ မ့ၢ်နပျီယကလဲၤဟးဒ်တၢ်န့ၣ်ဧါ, တၢ်တမီၢ်တဘၣ်လံ ဖဲန့ၣ်ခါန့ၣ် မ့ၢ်ယစးမုၢ်အတၢ်ပီတဘၣ်, လီၤပျးထီၣ်လီၤခံ လဲၤလၢသူမ့ၢ်နံၤ, ဝဲထီၣ်ဒီးထိတုၤသူမ့ၢ်ဝါလံ, ပျးထီၣ်လီၤခံ တဲနံၤတဲနံၤ ကီၣ်ကးထီၣ်ဒီးစီၤစီၤ မံပၢ်တၢ်ဒုးတီဒၣ်ထဲနၤအံၤ လၢမုၢ်ဆဲးလဲၤတုၤဒီးဘျီကွီၢ်တၢ်တထံၣ်လၢစီၤစီၤ ကွဲထီၣ်လီၤသးဟဲက့ၤကဒါဒီး ဟဲက့ၤတုၤဒီးလၢဟံၣ်တဘျီလၢကၠိတခီသရၣ်မုၢ်မၤလီၤ မုၢ်ဆ့ၣ်ထီၣ်လဲၤထီၣ်ကၠိတဘျီလၢကၠိတခီသရၣ်မုၢ်မၤလီၤ မဟါကီးမ့ၢ်နလဲၤက့ၤဆူလီၤ တဲဆၢထီၣ်ဒီးသရၣ်မုၢ်ဒီးလၢမုၢ်ဆဲးလဲၤအိၣ်ကၠိလီၤ တၢ်န့ၣ်တၢ်ဖးယွၤသံလံဒၣ် ဒ်န့ၣ်ပှၤအါဂၤန့ၣ် ကနၣ်မုာ်အိၣ်နီၤန့ၣ် မၤမုာ်လဲၣ် လၢဒ်သးဝံၣ်အိၣ်ဖျၢၣ်န့ၣ် ဝဲဒၣ် နီၢ်ဒါဘၢၣ်လၢန့ၣ်မး အဝဲတဲဘၣ်ဃးလၢညါန့ၣ် ပမၤလၢဘဲကျိးခဲ မၤလၢ လၢညါမၤလၢမ့ၣ်ပိၢ်ထၣ်ခဲ မၤလၢဘဲကျိးမး တမၤစီကစၢ်အဲၣ် ဘဲကျိးမုၣ်ဖိနီၢ်ဒါဘၢၣ်တဂၤ အစုဟီလီၤလ့ၣ်သိမီ အခီၣ်ဟီလီၤတနၢ်ကျီ ထံအီၤထံတဘူၣ် ထံမီၤထံမီၤတဘူၣ် ဟ့ၣ်အခိၣ်သးဃံဆူတိၢ်မုၢ်ကွံာ်ဖီ ကွဲးဒီးကလါ, ကွၢ်ထံကွၢ်ထံဘၣ်ဒီးနီၢ်ဒၣ်ဘျုး, ဟ့ ကွဲးဒီးကလါ, ကွၢ်ထံကွၢ်ထံဘၣ်ဒီးနီၢ်ဒၣ်ဘျုး. အပှၤမၤန့ၣ်လၢတၢ်ဖးဒိၣ်ဟဲယီၤဝဲန့ၣ်, ဟဲယီၤန့ၣ်လၢနတဲ ကၠိမဒုဟီ, ပျးထီၣ်လီၤခံလၢသူငဲနံၤဒီးတၢ်န့ၣ်, တီၢ်သံဒီးတၢ်ဖးဒိၣ်ဂၤကၢ်ပလံၤမုၢ်ကွၢ်ဘိ, အန့ၣ်မးန့ၣ် ထါလၢန့ၣ်မးယတမၤနီတဘျီဒံး. ဘၣ်မ့ၢ်ကၠီဖးထီလီၤ ဘၣ်ကိးဘံၣ်လၢ, ယဟဲက့ၤလီၤ တၢ်ညါကထီၣ်ဘၣ်ဖီၣ်က့ၤနၢ်ခိၣ်, တၢ်ညိဃၣ်တအိၣ်ဘၣ်, ယက့ၤလီၤပှၢ်အီလီၤ, တၢ်ညိကထီၣ်အိၣ်ဘၣ်. ဒီးပကတဲပာ်စၢၤပှၤညါဒုး, ပပိာ်မုၣ်န့ၢ်ဝၤ, န့ၢ်တဂ့ၤ န့ၢ်တဂ့ၤ သၢဂၤန့ၣ် မၤလၢမၤတဂ့ၤ, တူၢ်ဝဲကျုၢ်သၢနံၣ်န့ၣ်ဂၤတဂ့ၤ, ပှၤညီအဲၣ်လီၤတၢ်လၢအသးတဂၤဃီန့ၣ်, ပာ်တကိးတဂ့ၤ, သရၣ်တၢ်သိၣ်ဟီလီၤဝဲအိၣ်မး, မ့ၢ်ဧါ, အဝဲဟီလီၤဝဲတၢ်ဂ့ၢ်န့ၣ်, အသရၣ်တၢ်သိၣ်အခီၣ်ထံးန့ၣ် ယလီၤလီၤ, တကျၢၤ, သရၣ်တၢ်သိၣ်ဟီလီၤဝဲခီၣ်ထံးန့ၣ်, နသ့ၣ်ညါဆိသး သုအိၣ်ကၠိကီၢ်ရၤဒိၣ်န့ၢ်ဝဲဒီးဆိသး, သုလဲၤခီဖျိရၤအါန့ၢ်ဝဲ, ဒီးသုလဲၤဖျိတုၤလၢယိၤကီၢ်သုကီၢ်, နတံၢ်ဂၤဒီးဟးတပူၤဖျိ ဟးတပူၤဖျိ, လၢလဲၤထီၣ်ကီၢ်ဒီးတိပျံၤထးဆူၣ် လဲၤကီၢ်ဒီးတိကရၢတၢၢ်, ထွဲထီၣ်ကီၢ် ထွဲအီၤလၢညါတဖျါနီၢ်ကၠိ, ထွဲအီၤသုဝဲဒီးလၢပူၤရုၢ်ရုၢ် ဆိသးသုကျၢၢ်ဒိၣ်န့ၢ်ပှၤ နီၢ်ဒိၣ်, ကဲအါကဲစၢ်ကဲဟဲနၢ်ထွဲလၢ အဝဲန့ၣ် မ့ၢ်ဝဲစၢ်ယၤ, ဒီးဘိလဲၣ်, လၢဝဲရမူနီၢ်လီၤ, နခီန့ၣ် ယတဲနၤလၢညါခါန့ၣ် ကဲတၢ်ဒုးတၢ်ယၤဖုၣ်ဒံးခါန့ၣ်, ပျၢ်န့ၣ် အဝဲကဲဒၣ်ဖဲပယီၤခးအီၤန့ၣ် အကဲတဲအတၢၢ်မုၢ်ဂၤကျိလဲၣ်, သုကဖးဒိၣ်တဂၤညါ, ယအကဲမီၤဆါတ့လီၤဒီး, ဖဲန့ၣ်ခါနီၢ်ဆံးဒီး အဖုၣ်ဒိၣ်န့ၢ်ဒံးကဲ, ဒီးမ့ၢ်ဒီး, ပယီၤခးယီၤအဝဲစံၣ်ယီၤ, အဝဲစံၣ်အခီၣ်ဖုၣ်ဒီး, အဝဲကဲဒၣ်စံၣ်လီၤ, စံၣ်တပူၤ, ပှၤလီၤဝဲ လၢခးမီကဲလၢအဖိသၣ်ခးမီကဲကျါန့ၣ်, အဝဲခးပြၢပြၢ အဝဲခးပြၢ, အဝဲကွၢ်ပယီၤဟဲကွၢ်, တၢ်ဆးတ့လဲၣ်လဲၣ်, ဒိၣ်ပိာ်ခွါတၢ်ဆးတ့ယဲလီၤလီၤ, ပယီၤလၢကလၢဆူဝဲန့ၣ်, ပယီၤလၢကလၢကီၢ်ခံ, ထွဲတ့, မ့ၢ်သုးခိၣ်န့ၣ် အကျိခိၣ်န့ၣ် ဘၣ်ယၤတဲဝဲ နလဲၤဟံးယမ့ၢ်, ယဘၣ်လဲၤ န့ၢ်ဘၣ်နီၤ, သုးခိၣ်ပှၢ်သံဂၤညါန့ၣ်, နဒိၣ်ပိာ်ခွါတၢ်, လဲၤခးမီကဲလၢဖိသၣ်ကျါတၢ် ကွၢ်လီၤဂာ်ဖိသၣ်န့ၣ်, အမုၢ်နီၢ်လီၤဝဲဒၣ်, လၢညါခါန့ၣ် မ့ၢ်ဒုးလၢညါခါပူၤဝဲန့ၣ် ပှၤဒုးအံၤပှၤမုၢ်နီၤ ပှၤဒုးကဲသုးခါန့ၣ်, ဝဲယံာ် ဝဲယံာ်ဖိမုၢ်ကွၢ်ဖဲ, ကဲဒီး, ဒီးဖုၣ်ယၤဒီး ဆံခီၣ်ဆံဖျါလီၤ, မ့ၢ်ဒိကးတိယိာ်ဒီး အကွၢ်ဂ့ၤယဲၢ် အကျါကးတိယဲၢ်, ဘၣ်တဲမၠီလီၤ, တဲညါမ့ၢ်ကီးဝံၤ ဘၣ်တဲမၠီလီၤ, အဃိသတးန့ၣ် အကဲဒၣ် မ့ၢ်တဲန့ၣ်အံၤ, လူပူစ့တိၤ, လ့တိၤပဲာ်ထဲး, ခွံလ့ကိၤဟီ ပယီၤဝဲတဲဝဲ, ပှၤနီၢ်ဖုၣ်န့ၣ်အသးဖုၣ်လီၤ, ချံဖုၣ်န့ၣ်နဝၢ်ဝီၤရ့လီၤ, ထံၣ်ဖိန့ၣ်မီၤကစၢ်, ကဲယၤန့ၣ်မး, ကဲလူပူစ့တိၤလ့